ကဲ အီၣ်မ့ၤနီၤ, အီၣ်မ့ၤလၢမတၤလဲၣ်, ဒီးမိၢ်ကဲ, ဘီၣ်ချီ ဘီၣ်ဝဲကျ့ဧါ, ဘီၣ်ဝဲကျ့တဖျၢၣ်အီၣ်ခံဂၤ, တၢ်ဃူတၢ်ဖိး, ဘီၣ်မ့ၢ်ပှ့ၤဘၣ်အီၣ်ဒီး, မ့ၢ်, ယဘၣ်ဒိတ့ၢ်ကီးလၢထါတ့ၢ်, ယလၢထါရ့ၣ်ထံၣ်, ဘၣ်မ့ၢ်ကၠီမး, ဘၣ်တံၢ်မး တၢ်ဂၤအံၤကစၢ်သိးတဝဲဒၣ်, အီၣ်လံ, တၢ်ဒီးပမိၢ်ခံဂၤအီၣ်မ့ၤလံ, ကွၢ်ဒီးဒီပုၢ်ဝဲၢ်သ့ၣ်, အီၣ်တပှၢ်လၢအဂီၢ်က့, မိၢ်သးထံၣ်သိယုၢ်အ့ၣ်ဒုး မိၢ်ယုၢ်အ့ၣ်ဒုး နလဲၤမၤလီၤတတီၤဒုး နမ့ၢ်အ့ၣ်ထီၣ်ဧၢ, พริกขี้หนู พริกขี้หนู ဒုး နမၤအါအါဒုး နမ့ၢ်အ့ၣ်ထီၣ်ဝဲ လၢန့ၣ် ပှၤန့ၣ်အီၣ်မးတကိၢ်တဂီၤန့ၣ်, တၢ်ကိၢ်တၢ်ဂီၤတဘၣ်ဘၣ်, ယဖိမုၣ်ဆံးဝဲအီၣ်မ့ၤသၣ်, 100 time, 1000 time, million time. ယဘၣ်ဘိးအူဘၣ်နမူၤတိၢ်န့ၣ်, ယဘၣ်မၤအါက့ၤ, ဒီးအုဧါ, မၤအါလီၤစဒီအုစဒီဖီ, အီၣ်တကိးမံၤလၢအံၤ ဒီပုၢ်ဒီဝဲၢ်သ့ၣ်ဧၢ, လၢမုၢ်ဂၤဒိရံ, ဒီးအဖိမုၣ်သဒါ, အီၣ်မ့ၤခံဂၤလီၤ, ဘၣ်ယၤန့ၣ် ပှၤကွၢ်ယၤတမုာ်ဝဲ, ယအီၣ်ဒၣ်ပှၤကွၢ်ယၤဘျဲဒံး, ယအီၣ်ဒၣ်ပှၤကွၢ်ယၤခံဂၤသၢဂၤဒီး, ယပာ်လီၤပှၤကွၢ်ယၤခံဂၤသၢဂၤ ဂၤဆံဘျဲၣ်ဘျဲၣ်, အဃိ လၢပလၤအၢယၤပှၤကွၢ်မုာ်, ကွၢ်သုသုဒိၣ်တၢ်ဂ့ၤ မ့ၢ်ခိၣ်ညၣ်စဲး, ဟဲတပှၢ်လၢ်, ဟဲပှဲၤဂၤလဲၣ်, ဟဲဂၤ 10 ဘျဲၣ် 20 ယၤ, 12 ဂၤ, alright. တနွံညါအံၤ အိၣ်ဘှံးနံၤဂီၤခီန့ၣ် တမှံၤကဟဲအိၣ်တကိးဘၣ်မး ပဖုသရၣ်ဒိၣ်ဆွ့ဖိကဟဲအိၣ်တကိးဘၣ်, ဒီးသရၣ်မုၣ်ပြံထူ Kansas Missouri တၢ်ဖိ အမံၤန့ၣ်ယလဲၣ် အတၢ်ဖိန့ၣ် ဘၣ်ဆိၣ်ဂ့ၤ ဘၣ်ဆိၣ်ဂ့ၤတၢ်ဖိ ကဟဲအိၣ်တကိးဘၣ်မး မိၢ်သးထံၣ်ဘၣ်အံၤ အဝဲဒိၣ်တၢ်ဂ့ၤယါအံၤ ပှၤမိၢ်သးထံၣ်ပှၤရးမး ဟံၣ်ဆံး ဟံၣ်မ့ၢ်ဆံး ဟံၣ်ဆံးယါတူၢ်လိာ်တမှံၤတအါယၢ်မး နတၢ် န့ၢ်ဝဲပတီၢ်ထဲန့ၣ်ဘၣ်အီၣ်သးမံ တၢ်ခဲလၢာ် တရီယအဂၤ 10 ဘျဲၣ် 20 ဒံး ဆံးန့ၣ် ပှၤတဟဲအိၣ်တကိးနၤ သးအိၣ်ဖှိၣ်တဟဲအိၣ်တကိးနၤဒီး န့ၣ်ခဲလၢာ် လိၣ်လၢသး အိၣ်လၢတၢ်တူၢ်လိာ်တမံၤတူၢ်တဖျီလီၤ ဒိၣ်ဂ့ၤဆံးဂ့ၤန့ၣ် ယဖိမုၣ်ဆံးအီၣ်ဘီၣ်အံၤလီၤ ယဖိမုၣ်ဆံးန့ၣ် အီၣ်ဘီၣ်လဲၣ် ယဖိမုၣ်ဆံးဝဲတဆံးဝဲ လၢယဖိမုၣ်ဒိၣ်ဒီးကဲလၢဖိမုၣ်ဆံးဃီ ဖိမုၣ်ဒိၣ်ဒီးတခြဲးငဲးဖိ မုၢ်ဆ့ၣ် နီၢ်မ့ၢ်က့ၤဟးယကီၢ်န့ၣ်က့ၤဒံးဧါ What you think? You gonna go or not? သံကွၢ်ဟိးလၢဖံဘၣ်ခိၣ်ဂီၤ What's wrong? What's wrong your shoulder? မ့ၢ်တကးဖံဘၣ်ခိၣ်ဘၣ်မၤတၢ်, ယမိၢ်တဲဝဲလၢ စုနၢဘိ 10 ကျါ အအိၣ်လၢထံကီၢ်န့ၣ် စုနၢန့ၣ် သုသ့ကိးဘိဒဲးလီၤ. ယမိၢ်တဲဖဲဟဲဖဲအမဲရကၤ စုနၢန့ၣ် သုတသ့ဘၣ်တဘိဘၣ်. သုသ့ဝဲသ့တၢ်တဘိန့ၣ်, နသူလၢနဘၣ်ဆိၣ်တၢ်လီၤတၢ်တဘိန့ၣ်, သူကြီတသ့ဘၣ်. ယမိၢ်တဲဝဲ သးသ့ၣ်ညါနီတဘျီ, စုနၢသူတသ့ဘၣ်တဘိ, သ့ၣ်ညါဖဲ ခဲအံၤဒီး ယသရၣ်မုၣ်ဘၣ်လဲၤအပှဲၤမဲာ်လီၤ. တနံၤလၢတနၣ်ရံၣ်နီၤ. လၢတၢ်ရ့မ့ၢ် 30 ညါ, တၢ်န့ၣ်ယလူၤဝဲတၢ်မၤချုးလၢၤဝဲလဲၣ်, လၢဘၣ်ဃ့ဝဲလၢတၢ် တဃ့ဝဲဒီးလူၤဝဲတၢ်မၤချုးဘၣ် တနၣ်ရံၣ်, ခီၣ်ထံးကတဲတနၣ်ရံၣ်ဒီး တနၣ်ရံၣ် 30 လီၤလီၤ, ဘၣ်အိၣ်ခိးဒီးဖဲန့ၣ်ယံာ်ဒီး တၢ်ဖိမုၣ်ဆံးလဲၤဖံးနၤလံာ်ကျိဒီး, တၢ်လဲၤတုၤတဂီၤဝဲဟ့ၣ်လီၤဘျီ နဘၣ်ဖံးဒံးထီၣ်လီၤလီၤ, ဖံးလံာ်ဘျီဒီး အဝဲအတၢ်လဲၤအိၣ်ဒီးလဲၤဝဲ, ဘၣ်ဖံးဝဲသ့ အီၣ်တပှၢ်တၢၢ်လီၤ ဝံၤလံ, ဒီပုၢ်ဒီဝဲၢ်သ့ၣ်, ကဲ ဒီပုၢ်ဒီဝဲၢ်သ့ၣ်ဧၢ, ဒုးကွၢ်သုတၢ်ဒီဖိမိၢ်ခံဂၤအါမံၤပှဲၤလီၤနီၤ, တၢ်ဘျုးတၢ်ဖှိၣ်လီၤ လၢသုဟ့ၣ်ဂံၢ်ဟ့ၣ်ဘါလၢကွၢ်ဃီလၢကတၢ်ဂီၤ, မ့ၢ်ဘၣ်သူၣ်ဘၣ်သး နာ်က့ဒုးတၢ်ပတၢ်ဂီၤမူတဂ့ၤနီၤ, မၤသး တမံၤတမံၤဒီး ဟ့ၣ်ဂံၢ်ဟ့ၣ်ဘါသးလၢစုမုၢ်ကျၢၢ် တဖျၢၣ်တဖျၢၣ်ယသ့နီၤ ပကကံး, လံာ်မဲာ်ဖျၢၣ်ကွဲးလီၤဝဲဒၣ် အသုသူလၢတၢ်ဖီလာ်ကွဲးလၢ subscribe လၢသုပာ်ကလီၤဆီၣ်လီၤဝဲ, သုပာ်ကလီၤဆီၣ်ဝဲန့ၣ်ပှၤယသ့နီၤ, ပမ့ၢ်ကွၢ်ဒီးမၤသးဘၣ်ဂံၢ်ဝဲ, ပှၤမၤ YouTube တသီခံသီဒီး ပှၤတၢ်ထီၣ်ရၣ်ဒီး ယဲယမၤ YouTube ခါန့ၣ် ဘိၣ်န့ၢ်န့ၢ်ဆံဒီး subscribe တကထိမးတအိၣ်ဒံးဒီး မိၢ်န့ၢ်ဖးန့ၢ်, အဒီးတၢ်အံၤ တၢ်တဟဲယၤအံၤ တဟဲန့ၢ်န့ၢ်ဝဲတၢ်တခါအံၤဘၣ်ဒီး, ထံၣ်သးတၢ်မုၢ်လၢခံဘ့ၣ်နီၤ ယွၤဆိၣ်ဂ့ၤကိးဂၤဒဲးပြးလီၤနီၤ.